လၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်, တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ page အိၣ်တခါ အမံၤလၢ จังหวัดตาก တၢ်ကစီၣ်အဝဲကွဲးလီၤဝဲဒၣ်ဘၣ်ဃးဒီးတၢ်ဖီၣ်ချုးကဒီးဝဲဒၣ်သိ တဘျီကဒီးဒ် ဖဲမဟါတနံၤန့ၣ် ယတဲဂုာ်တံၤသကိးလၢပှၤဖီၣ်သိတဘျီလံ, ဖဲမဟါန့ၣ် ကဲထီၣ်ဝဲဒၣ်အသးလၢဖိဖြၣ်တကပၤ, ဖဲန့ၣ်န့ၣ်ဒီး ဖီၣ်ဝဲဒၣ်ချုးဝဲသိ diesel န့ၣ် အလံာ် 600, အလံာ် 600 အိၣ်ဝဲဒၣ်လၢကါပူၤ, တၢ်တခါန့ၣ်ဒီး ကလဲၤတီဆါဝဲဒၣ်လၢကညီကီၢ်တကပၤက့လီၤ. အဃိသတးန့ၣ်ဒီး တနံၤညါအံၤ จังหวัดตาก အတၢ်ကစီၣ်န့ၣ်ဒီး ဖီၣ်ချုးကဒီးသိဒီးလံ, ဘၣ်ဆၣ်သနာ်က့ဒီး လၢမဲၢ်ရမၣ်တကပၤ အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ကကးအံၤ တဲဝဲဒၣ်လၢ จับรถกระบะลักลอบขนน้ำมัน ส่งข้ามไปขายในฝั่งเมียนมา အဝဲန့ၣ် တၢ်ကစီၣ်ခိၣ်တီ တဲဝဲဒၣ်လၢဖီၣ်ချုးဝဲဒၣ်ကါ pick up တဘ့ၣ် တီဝဲဒၣ်သိ ဝံၤဘျီန့ၣ်ဒီး ကလဲၤဆါဝဲဒၣ်သိသ့ၣ်တဖၣ်န့ၣ် လၢပယီၤကီၢ်တကပၤန့ၣ်လီၤ. ဒ်သိးဒီးပသ့ၣ်ညါအသိးလီၤ, တခီညါအံၤန့ၣ်ဒီး လၢတၢ်အကီၢ်ရ့ၣ်ပူၤန့ၣ်ဒုး တၢ်သိၣ်တၢ်သီဃံးဒိၣ်မး ဘၣ်ဃးဒီးတၢ်တီသိ မဒုမတၤသ့ၣ်တဖၣ်န့ၣ် ယဆိကမိၣ်သးလၢ သုတၢ်ဂ့ၢ်တၢ်ကျိၤမ့ၢ်တအိၣ်ဘၣ်န့ၣ်ဒုး ဟးတီနါစိၤသိတဂ့ၤ, တနီၤနီၤဒုးဆိကမိၣ်သးလၢတမ့ၢ်လၢ ကလဲၤတီဆါဝဲဒၣ်ဘၣ်ဒုးကအိၣ်, တနီၤန့ၣ် ကပှ့ၤဃာ်ဝဲဒၣ်ဒီး ဒုးအိၣ်လၢကစၢၢ်ကလိ ကက့ၤတီထီၣ်ဝဲဒၣ်လၢကစၢၢ်ကလိ မ့ၢ်လၢန့ၣ်တပၤန့ၣ် ဆိကမိၣ်သးလၢပနၢ်ပၢၢ်သ့မး, မ့မ့ၢ်လၢနတရဲၣ်ဝ့ၤဝီၤဖဲထံဆၢကီၢ်ဆၢဒုးကဲထီၣ်ဘၣ် ပှၤကနၣ်ဖးထီဖးယံာ်ဝဲလီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 9 2 2025 ဖဲဂီၤခီ 12 နၣ်ရံၣ် အမံးနံး 40 အခီပညီတကွၢ်မုၢ်မံးနံး 40 ဖဲအပူၤကွံာ် ဖဲမနၤအံၤန့ၣ်သ့န့ၣ်, ဖဲန့ၣ်န့ၣ် တဲဝဲဒၣ် မဲၢ်ရမၣ်အကီၢ်ဆၣ်ခိၣ်အမံၤလၢ ပရံယါစဲးရိၣ် အဝဲဟ့ၣ်လီၤဝဲဒၣ် မူဒါလၢပလး လၢပၢပြးတကပၤ, ပလးန့ၣ် အမံၤလၢ ပြစၢၣ် ဝၡရယၤနူဝၣ်, အဝဲကဲဝဲဒၣ်လၢမဲၢ်ရမၣ် ပလးလၢပၢပြးတကပၤ, အဝဲပာ်ဖှိၣ်ထီၣ်လိာ်အသးဒီးသဝီသးပှၢ် หมู่ที่ 2 ตำบลแม่ระมาด သဝီသးပှၢ်မံၤလၢ ธนากร สมเพริก ဝံၤဘျီန့ၣ် တကးဒံးဘၣ် တဲဝဲဒၣ် ပၣ်ဃုာ်စ့ၢ်ကီးဒီးယိၤ ပၢၤကီၢ်ဖဲမဲၢ်ရမၣ် ပၣ်ဃုာ်စ့ၢ်ကီးဒီးယိၤသုးဖါသူ 35 ဝ၁ ပၣ်ဃုာ်စ့ၢ်ကီးဒီးအဝဲ စိၤလကါကီၢ်ဒီး တၢ်ခိတၢ်သွဲ အကစူးကစၢ်သ့ၣ်တဖၣ်ဒီး တၢ်လၢ တၢ်ဖိတၢ်လံၤလၢနခီထီၣ်ခီလီၤန့ၣ်ဒုး အဝဲန့ၣ် တၢ်ခိတၢ်သွဲလီၤ. ပဝဲပှၤဂုၤပှၤဂၤဒုး တဘၣ်ဃူဘၣ်ဃးဘၣ် တၢ်ခိတၢ်သွဲလိၤလိၤလီၤ. အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်လိာ်ဝဲဒၣ်သးတဘျုးဖုညါတဲဝဲ, ဆီလီၤဝဲဒၣ်တၢ်သမံသမိးအလီၢ်ဖဲန့ၣ်န့ၣ်ဒီး ဒ်သိးဒီးတၢ်ကစီၣ်လၢ တၢ်ကစီၣ်ကွဲးဃာ်ဝဲအသိးန့ၣ် ဖဲတကွၢ်မုၢ်မံးနံး 40 န့ၣ်ဒီး မီတကါ pick up အပဲတြီလွံၢ်ဘ့ၣ်အဘျူးတဆိ ပၢထီၣ်ဝဲဒၣ်ဟီဟီလၢဖးဖီမုၢ်တကွၢ်မုၢ်, ပှၤနီၣ်ကါန့ၣ်မ့ၢ်ဝဲဒၣ်လၢဝ့လူကၠီၤ, အသးအိၣ်ဝဲဒၣ် 31 နံၣ်, အကဲဝဲဒၣ်ပှၤသဝီဖဲ หมู่ที่ 2 ตำบลแม่ระมาด လီၤ. မ့ၢ်အိၣ်ဖဲလဲၣ်တီၤလဲၣ်သ့ၣ်ညါဘၣ်နီၤ. ဖဲန့ၣ်န့ၣ်ဒီး တဲဝဲဟဲနီၣ်ဝဲဒၣ်တုၤဖဲတၢ်သမံသမိးအလီၢ်ဘျီန့ၣ် ပှၤကိးပတုာ်ဝဲအကါန့ၣ် ပှၤအိးထီၣ်ကွၢ်ဝဲဒၣ်ဝံၤဘျီန့ၣ် ထံၣ်ဝဲဒၣ်လၢအကါပူၤန့ၣ် ထံၣ်ဝဲဒၣ်လၢကါပူၤန့ၣ်ဒီး တဲဝဲဒၣ် พบแกลลอนขนาด 18 ลิตร ထံၣ်ဝဲဒၣ် သိဖိဒၢန့ၣ်လၢ 18 လံာ်, သိဒၢ 18 လံာ်န့ၣ် ခဲလၢာ်အဖျၢၣ် 10 အိၣ်လၢကါပူၤ တဲဝဲဒၣ်ဖဲန့ၣ်န့ၣ် အိၣ်ဝဲဒၣ် ဖၢနုာ်ဃာ်ဝဲဒၣ်သိ เบนซิน န့ၣ် 26 လံာ်ဘျဲၣ်, လၢအလုၢ်အပှ့ၤခီန့ၣ်ဒီး ခွံပီၢ် 30, ဝံၤဘျီန့ၣ် diesel န့ၣ် 114, 115 လံာ်, တၢ် 114 လံာ်ဘျဲၣ်, 115 လံာ်ဒီး လီၤလၢဝဲဒၣ်က့ 3870, အတၢ်န့ၣ်ခီပညီန့ၣ် ပၣ်ဝဲဒၣ်သိ เบนซิน န့ၣ် 28 လံာ်, diesel န့ၣ် 115 လံာ်, အိၣ်ဝဲဒၣ်လၢကါတဘ့ၣ်န့ၣ်အပူၤန့ၣ်လီၤ. ဝံၤဘျီန့ၣ်ဒီး သံကွၢ်ဝဲဒၣ် ဝ့လူကၠီၤ ပှၤကါကစၢ်န့ၣ်ဒီး အဝဲပှၤကါကစၢ်န့ၣ်ဒီးအၢၣ်လီၤဝဲ, တဲဝဲဒၣ်လၢသးတမ့ၢ်ပှၤမၤလဲၤမၤကၤအီၣ်တၢ်လၢထံဆၢကီၢ်ဆၢဘၣ် တဲဝဲ သးတမ့ၢ်စ့ၢ်ကီးပှၤမၤလဲၤမၤကၤသိလၢသဝီပူၤစ့ၢ်ကီးဘၣ်. တၢ်တခါန့ၣ် အခီပညီအဝဲ မ့ၢ်အိၣ်ဒီးအသိဆဲလၢသဝီပူၤဧါ, အခီပညီသိလၢပှၤဝံၤလၢစု ပှၤပာ်လီၤဆါလၢဟံၣ်မဲာ်ညါ, မ့မ့ၢ်ကန့ၣ်န့ၣ် ဒုးဘၣ်တဘၣ်ဆိကမိၣ်သးပှၤတဟံးအီၤတၢ်ဂ့ၢ်နီတမံၤဘၣ်. အတၢ်တခါန့ၣ်ဒီး အဝဲ အဝဲလဲၤအၢၣ်လီၤဝဲဒၣ်အလိၤလိၤလီၤ. တဲဝဲဒၣ်သးတမ့ၢ်ပှၤမၤလဲၤမၤကၤအီၣ်သိဘၣ်, သးတမ့ၢ်စ့ၢ်ကီးပှၤဆါသိလၢသဝီပူၤဘၣ်. တဲဝဲဒၣ်သိသ့ၣ်တဖၣ်အံၤန့ၣ် သးလဲၤပှ့ၤလၢသိဆဲး ဝံၤဘျီန့ၣ် သးကလဲၤဆှၢလၢ အဝဲဒၣ်တၢ်ဆှၢထီၣ်ဆှၢလီၤအလီၢ်တတီၤလၢသူမှဲကျိ, ဝံၤဘျီန့ၣ်ဒီးပှၤအိၣ်လၢန့ၣ်တကပၤ ကဟဲဟံးန့ၢ်ဝဲဒၣ်သိသ့ၣ်တဖၣ်အံၤ ဒီးကက့ၤကၠီၣ်ကဒီးဝဲဒၣ်လၢကညီကီၢ်တကပၤတဘျီကဒီးန့ၣ်လီၤ. ပှၤတၢ်တခါတၢ်ဝဲတဲဒၣ် လိၤလိၤက့လီၤ. ဒီးတၢ်အိၣ်ဒီးသဝီသးပှၢ်က့ အမ့ၢ်တဲလိၤလိၤ, သဝီသးပှၢ်လၢတၢ်မ့မ့ၢ်အကစၢ်ဖိကစၢ်လံၤဒ်သ့ၣ်ညါဝဲဒၣ်လီၤဃီ, မတဂၤမၤဆါအီၣ်သိ မတဂၤတဆါအီၣ်သိဘၣ်, တၢ်ကွၢ်ကးလဲၤကၠီ, ဒီးတဲဝဲဒၣ်လိၤလိၤက့လီၤ. လၢတမ့ၢ်သးမၤလဲၤမၤကၤအီၣ်, သးတမ့ၢ်ပှၤလၢမၤလဲၤမၤကၤအီၣ်သိလၢဆှၢထီၣ်ဆှၢလီၤသိလၢ ဆါသိလၢဒူပူၤသဝီပူၤဘၣ်, ကလဲၤဆှၢသိတခါလၢထံကျိနံၤလိၤလိၤလီၤ တဲဝဲကန့ၣ်န့ၣ်, ဝံၤဘျီန့ၣ်ဒီးတဲဝဲဒၣ် တၢ်ကစီၣ်န့ၣ် ကွဲးဝဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ဟံးဃာ်ဝဲ အသိခဲလၢာ်အက့လီ 10 န့ၣ်, ဒ်သိးဒီးကသမံသမိးဝဲဒၣ်, ဝံၤဘျီန့ၣ်ဒီးတဲဝဲဒၣ် เพื่อดำเนินการในส่วนที่เกี่ยวข้อง ทั้งนี้อำเภอแม่ระมาดได้กำชับกำนันผู้ใหญ่บ้านในตำบลหมู่บ้านชายแดนทุกแห่ง တဲဝဲဒၣ်လၢမဲၢ်ရမၣ်တၢ်ပၢန့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ် လၢသဝီသးပှၢ်မ့ၢ်ဂ့ၤ, သဝီကရူၢ်ခိၣ်သ့ၣ်တဖၣ်မ့ၢ်ဂ့ၤန့ၣ်, လၢအအိၣ်လၢဒူပူၤသဝီပူၤသ့ၣ်တဖၣ်န့ၣ် တဲဝဲဒၣ် မၢကွၢ်ထံကွၢ်ဆး ဘၣ်ဃးဒီးပှၤဆှၢထီၣ်ဆှၢလီၤသိ လၢထံဆၢကီၢ်ဆၢသ့ၣ်တဖၣ်, ဘၣ်မနုၤအဃိသတးလဲၣ် တဲဝဲဒၣ် ခဲခါအံၤန့ၣ် တၢ်ကစီၣ်န့ၣ် ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်တၢ်ပီၣ်တၢ်လီတၢ်ဖိတၢ်လံၤသ့ၣ်တဖၣ်န့ၣ် မ့ၢ်က့ၤဝဲဒၣ် တၢ်လၢအကမၣ်ထံကီၢ်တၢ်သိၣ်တၢ်သီလံ တဲဝဲ, အဃိသတးဒီးန့ၣ် မ်ပကဟံးဃာ် တၢ်သိၣ်တၢ်သီ လၢပဒိၣ်လၢတၢ်ပခိၣ်နဲၣ်လီၤဝဲဒၣ်သ့ၣ်တဖၣ်အံၤ ဃံးဃီၣ်ဒီးကိးဒံကိးနီၢ်ဂၤဒဲးတက့ၢ်. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. အခီပညီန့ၣ်ဒီး ဘၣ်တၢ်ဖီၣ်ဃာ်ဝဲ ပှၤတဂၤအံၤ ဒီးအသိဒီးအကါသ့ၣ်တဖၣ်ခဲလၢာ်ခဲဆ့, ဝံၤဘျီန့ၣ်ဒီး ပှၤကသမံသမိးကဒီးအီၤဆူမဲာ်ညါတပတီၢ်န့ၣ်လီၤ. မ့ၢ်တၢ်ကမၣ်ဒိၣ်ထီဆံးအါလဲၣ်ဒုး ပတဲတဘၣ်ဘၣ်. မ့မ့ၢ်လၢတၢ်သူၣ်ကညီၤတၢ်သးကညီၤန့ၣ်ဒီး တၢ်လၢတၢ်ကါညီလၢတၢ်သူၣ်ကညီၤတၢ်သးကညီၤအိၣ်လီၤ. အခီပညီနဘၣ်တဲသကိးတၢ်မ့ၢ်သ့မး, ဘၣ်တဲလၢတသ့ၣ်ညါဘၣ် တနၢ်ပၢၢ်ဘၣ် လိၤလိၤတမျိုး မ့မ့ၢ်ကါမ့ၢ်တသ့ၣ်ညါဘၣ်လိၤလိၤန့ၣ်ဒီး တၢ်တခါန့ၣ် ဘၣ်တဘၣ်ဒီးပှၤကဟ့ၣ်အီၤလၢတၢ်ပလီၢ်ပဒီ အခါဆူညါမၤလၢတဂ့ၤ ကါန့ၣ်ဒီးသ့လီၤ. မ့မ့ၢ်သိဒုးဆိကမိၣ်လၢတန့ၢ်က့ၤလၢၤဘၣ်. ယဆိကမိၣ်ဒ်န့ၣ်မး မ့မ့ၢ်ကဲလၢ ပှၤဝဲဒုးအမၤအီၣ်တၢ်ကဲန့ၣ်ဃံးန့ၣ်ဒုး ယကနၣ်ဘၣ်လၢတပူၤဘၣ်. အဝဲန့ၣ်ဒီးမ့ၢ်ကဒီးဝဲဒၣ်တၢ်မၤလဲၤမၤကၤ ဝံသးစူၤတၢ်တီထီၣ်တီလီၤသိဝံၤဘျီန့ၣ်ဒီး ပှၤဖီၣ်န့ၢ်ကဒီး တဂၤကဒီးလံ, ကဲထီၣ်ကဒီးဝဲဒၣ်တၢ်ကစီၣ်လၢထံဆၢကီၢ်ဆၢန့ၣ်လီၤ. အဃိသတးဒီးန့ၣ် ပုၢ်ဖိဝဲၢ်ဖိ ပှၤလၢအကွၢ်တၢ်ကစီၣ်သုမ့ၢ်အိၣ်လၢထံဆၢကီၢ်ဆၢသ့ၣ်တဖၣ် သူမှဲကျိဒီတဘိအတိၤအံၤန့ၣ်ဒီး ယဆိကမိၣ်သးလၢ သုမ့ၢ်ကွၢ်ဘၣ်တၢ်ကစီၣ်သ့ၣ်တဖၣ်ဒီး ဝံသးစူၤလီၤတၢ်တခီညါအံၤ ဘၣ်တၢ်ပံးဃာ်ဝဲဒၣ် ခရးကလးလီၤ မၤဘူးမၤတံၢ်တဂ့ၤ. ဘၣ်မနုၤဃိသတးလဲၣ် ပှၤမၤဃံးထီၣ်ဝဲဒၣ်လၢန့ၣ်တကပၤ ခီဖျိလၢတၢ်ဂ့ၢ်ဒ်သိးဒီးသုသ့ၣ်ညါအသိးလီၤ. ဒ်သိးဒီးထံကီၢ်တၢ်နဲၣ်လီၤအသိးန့ၣ် မၤပိာ်ထွဲကိးဒံကိးဂၤ ဃူဃူဖိးဖိးတက့ၢ်. တုၤလၢတၢ်ကလုၢ်သ့ၣ်တဖၣ်မ့ၢ်ဆီတလဲကွံာ်အသးမး ပဒိၣ်မ့ၢ်မၤလီၤကဆှၣ် တၢ်နဲၣ်လီၤတၢ်ပာ်ပနီၣ်ဃာ်သ့ၣ်တဖၣ်မ့ၢ်ဝံၤမး မ့ၢ်ဘၣ်သးတီထီၣ်တီလီၤန့ၣ်ဒီး မၤကကွၢ်ကဒီးလၢ ပှၤမ့ၢ်ဟ့ၣ်တၢ်ခွဲးတၢ်ယာ်တဘျီမး. မ့မ့ၢ်လၢခဲခါအံၤန့ၣ်ဒီး မၤဘူးမၤတံၢ်ဒံးတဂ့ၤ. သူမှဲဟီၣ်ကဝီၤဒီတဘိညါ ပှၤလၢအကွၢ်တၢ်ကစီၣ်သ့ၣ်တဖၣ်န့ၣ်ဒီး တဲကျၢၤလိာ်သး. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.